လၢအဂ့ၤ နၤလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တနၤညါ ယဟံးန့ၢ်တၢ်ကစီၣ်လၢနဲၣ်အီၤနၢ် online အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ จับเน็ตโลกเป็นตัวประกัน อิหร่านรีดภาษีบริษัท ဝံသးစူၤ รีดบริษัทบิ๊กเทคประกัน จ่ายค่าธรรมเนียมสายเคเบิลใต้น้ำในฮอร์มุซ အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢ Iran အဝဲ ဟူးဂဲၤကဒီးဝဲဒၣ်လၢအသီတကွဲး, တၢ်လၢအဝဲ Hormuz အပီၣ်လဲၣ်ဖီလာ်န့ၣ် အိၣ်ဒီး cable အပျံၤ လၢမ့ၢ်ဝဲဒၣ် internet အပျံၤလၢအရ့ဒိၣ်လၢဟီၣ်ခိၣ်ဒီတဖျၢၣ်န့ၣ်, အဃိသတးဒီးန့ၣ် တဲဝဲဒၣ်ခီဖျိလၢ internet အပျံၤသ့ၣ်တဖၣ်အံၤ စၢလီၤအသးလၢ Hormuz အပီၣ်လဲၣ်အဃိန့ၣ် အဝဲ ကဃ့အီၣ်ဝဲဒၣ် company လၢအဘၣ်ထွဲဘၣ်ဃးသ့ၣ်တဖၣ်လၢကျိၣ်လၢစ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Iran အတၢ်ဟူးတၢ်ဂဲၤန့ၣ်လီၤ. ဒီးတၢ်မၤဘၣ် တၢ်ထဲထံဖီခိၣ်မးဒီး တၢ်ကဘီထံစံၣ်လၢလၢ်ဒၣ် အဝဲပၢဝဲန့ၣ်လၢာ်လံဒီးခဲခါအံၤ, ကဘီထံမ့ၢ်ဟးထီၣ်လီၤန့ၣ် ကွၢ်လၢအဝဲမ့ၢ်ပျဲဝဲဒၣ်ပှၤလဲၤသ့, မ့ၢ်တပျဲဝဲပှၤလဲၤတသ့ဘၣ်. လၢညါ အဝဲအမဲရကၤကီၢ်ခိၣ်လဲၤဂဲၤကလံၣ်က့တကၠိဖိကိးဝဲဒၣ် Project Freedom တခါ, မၤပျးဝဲတသီဒီး ပှၤရၤအီၣ်ဝဲတဟဲဒီး ပံးက့ၤအစရီထွဲးကလၢ်ချံ, အဃိသတးဒီးန့ၣ် Iran ပၢတံၢ်နီၢ်လၢၤဝဲသုဘၣ်န့ၣ်, ပၢထံဖီခိၣ်တကးဒံးဘၣ် အဝဲလဲၤဃုအီၣ်က့ၤလၢထံဖီလာ်ဒီး internet ပျံၤလၢထံဖီလာ်သ့ၣ်တဖၣ် သုကဘၣ်ဟ့ၣ်သါက့ၤ တဲဝဲ ဟုတ်ပြီ အဝဲန့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ 18/5/2026 ဖဲမုၢ်ဂီၤ 8:52 ပနံးန့ၣ်လီၤ. တၢ်ကစီၣ်ကွဲးဆူမဲာ်ညါ တဲဝဲဒၣ် ထံဂုၤကီၢ်ဂၤတၢ်ကစီၣ်ပာ်ဖျါထီၣ်ဝဲ, တဲဝဲဒၣ်ခါခါအံၤဒီး Iran ဒုးပှၢ်အဝဲမံသူၣ်မံသးတံာ်သူၣ်တံာ်သး, ဘၣ်မနုၤအဃိဒၣ်လဲၣ် လၢ Hormuz န့ၣ်ဒုးခါခါအံၤ အဝဲပံးဃာ်ဝဲဒၣ်န့ၢ်ခဲလၢာ်ခဲဆ့လံ န့ၢ်ခဲလၢာ်ခဲဆ့လံ အဃိသတးဒီးန့ၣ် အိၣ်ဒီးတၢ်စိတၢ်ကမီၤ ဒိၣ်ဒိၣ်မုၢ်မုၢ်လၢ Hormuz တခါအံၤန့ၣ်အဖီခိၣ်လီၤ. မတၤမးမၤတန့ၢ်လၢၤဘၣ် ခါခါအံၤန့ၣ်, အဃိသတးဒီးန့ၣ် ခါခါအံၤန့ၣ်ဒီး အဝဲတဲဝဲဒၣ်ဃၣ်ကဒါက့ၤဝဲအခိၣ် ဟးဃုကဒီးဝဲဒၣ် တၢ်ဘၣ်ဘျုးဘၣ်ဖှိၣ်လၢအသီတခါ, အဝဲန့ၣ် တဲဝဲဒၣ်မ့ၢ်ဝဲဒၣ်အ cable အပျံၤ လၢအအိၣ်ဝဲဒၣ်လၢထံဖီလာ်သ့ၣ်တဖၣ်န့ၣ်လီၤ. ဘၣ်မနုၤအဃိဒၣ်လဲၣ် တဲဝဲဒၣ် အဝဲ cable အပျံၤ လၢအစၢဃာ်သးလၢပီၣ်လဲၣ်ဖီလာ်ဖဲ Hormuz န့ၣ် အလုၢ်အပှ့ၤန့ၣ် ဒုးနတလိၣ်တဲလၢၤဘၣ်, အလုၢ်အပှ့ၤလီၤဘီလီၤမုၢ်လီၤ. ဘၣ်မနုၤအဃိဒၣ်လဲၣ် တဲဝဲဒၣ် ပှၤသူဝဲဒၣ် cable တခါအပျံၤန့ၣ် ပှၤဆှၢဝဲဒၣ် တၢ်အကလုာ်ကလုာ်လီၤ. လၢ Europe လၢ Asia ဒီးလၢ Persia ဟီၣ်ကဝီၤဖဲန့ၣ် သူဝဲဒၣ်တၢ်ပျံၤသ့ၣ်တဖၣ်လၢအအိၣ်ဝဲဒၣ်လၢပီၣ်လဲၣ်ဖီလာ်ဖဲန့ၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် Islam Iran န့ၣ် အဝဲ ကိးကးထီၣ်ဝဲဒၣ်လၢကဃ့အီၣ်ဝဲဒၣ် ကျိၣ်စ့သ့ၣ်တဖၣ် လၢ cable အပျံၤသ့ၣ်တဖၣ်န့ၣ် အကစူးကစးအိၣ်, ဒီးလီၤဂာ်ဘၣ်ယၤလၢ cable အပျံၤသ့ၣ်တဖၣ်န့ၣ် မ့ၢ်ဒၣ်ပှၤအမဲရကၤဖိအတၢ်လီၢ်, လၢအစၢလီၤဃာ်ဝဲဒၣ်လၢ Hormuz အပီၣ်လဲၣ်ထံဖီလာ်န့ၣ် အဃိသတးဒီးန့ၣ် အဝဲကတိၤပျံၤကတိၤဖုးဝဲဒၣ် တဲဝဲဒၣ်လၢ သုမ့ၢ်တဒုးအီၣ်အဝဲဒၣ်ဆွံၣ်ဖိထီၣ်ဖိအဆၣ်ဘၣ်ဒီး သုဘျီဘၣ်က့လီၤအဝဲန့ၣ် အခီပညီမ့ၢ်သွဲၣ်တဲာ်ဘၣ်ဖုးဝဲတံၢ်ဒုးဒုး တၢ်ဆဲးကျိးတၢ်ဆဲးကျၢ တၢ်လၢတၢ်ဆဲးကျိးဆဲးကျၢမုၢ်မဆါတနံၤညါဃီန့ၣ် တမ့ၢ်ထဲလၢ အဝဲဒၣ်ပဆဲးကျိးဆဲးကျၢလိာ်သးလၢပတဲသကိးတၢ်သ့ ပကွၢ်လိာ်သးဂီၤဖျါထဲန့ၣ်တမ့ၢ်ဘၣ်. ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် သူဝဲဒၣ် တၢ်စံၣ်ထီၣ်စံၣ်လီၤလၢကျိၣ်စ့မနုၤမတၤ အမ့ၢ်ဖၠးတဲာ်ပဝဲထံၣ်န့ၣ် ဘၣ်ဝဲဖဲပှၤလွဲနုာ်စ့ဟ့ၣ်တၢ်ဒိမးနီၤ အဆၢကတီၢ်ဖဲန့ၣ်အခါမ့ၢ်ဂ့ၤ တနၣ်ရံၣ်တစဲးကးန့ၣ် ပှၤလွဲထီၣ်လွဲလီၤစ့န့ၣ် တစှၤဘၣ် အကျဲပံးဃာ်တပျၢ်အီၤခဲလၢာ်လီၤ. ဘၣ်ကိၢ်ဘၣ်ဂီၤ ဟီၣ်ခိၣ်ဒီက့ တမ့ၢ်ဒီဖျၢၣ်ဘၣ်နာ်က့န့ၣ် ဒီက့ ဘၣ်ကိၢ်ဘၣ်ဂီၤဝဲဒၣ်န့ၣ်လီၤ. အဃိသတးဒီးန့ၣ် ခဲခါအံၤန့ၣ် အဝဲဒၣ် ယိၤကိးဒၣ်လၢသူဝဲဒၣ်ကဲ ตัวประกัน မၤဝဲဒၣ်သးဒ်သိးလၢဖီၣ်တံၢ်ဃာ်ဒၣ်အံၤန့ၣ် ပျံၤတဒူၣ်န့ၣ် ထီၣ်ဃာ်ဝဲဒၣ်အခိၣ်ဒီးကျိန့ၣ်ကဲ နမ့ၢ်ထံၣ်ယၤစ့ဘၣ်ဒုး ယကမၤဂ့ၤသွါကလါလီၤ. အတၢ်န့ၣ် အပတီၢ်မၤသးကကန့ၣ် ခဲခါအံၤန့ၣ် ဒီးအဝဲတဲဝဲဒၣ်လၢ ဖဲမဟါတနွံန့ၣ် Iran အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အသုဝဲ အိၣ်ဖှိၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဝံၤဘျီန့ၣ် အတၢ်ပညိၣ်န့ၣ် လိာ်ဝဲဒၣ်လၢ ကဃုအီၣ်ဝဲဒၣ်ကျိၣ်စ့လၢ cable အပျံၤ လၢပီၣ်လဲၣ်ထံဖီလာ်အံၤန့ၣ်လီၤ. မၤတဘၣ်လၢၤဘၣ်. ဒ်လဲၣ်ဒ်လဲၣ်ဒီး ခးထီၣ်ဃီလံဒီး မၤဒံးအကတၢၢ်နုာ်လီၤ ပျဲဆဲးဃီ ကကါဒီးပှၤတြီတၢ်တန့ၢ်နီတဂၤလၢၤဒီး မၤဃီလိၣ်ဘၣ်. ဝံၤဘျီန့ၣ်ဒီး ကွဲးဝဲဒၣ်လၢယိၤကျိာ်တစဲးဖိ တဲဝဲဒၣ် เราจะเรียกเก็บค่าธรรมเนียมจากสายเคเบิลอินเทอร์เน็ต အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် ယိၤကိးဝဲဒၣ် โฆษกศูนย์บัญชาการกลาง Khatam al-Anbiya ကဲဝဲဒၣ် Iran အသုး အဝဲၤဒ့တခါကဒီးက့နၤ ကိးဝဲဒၣ် မံၤလၢ Khatam al-Anbiya အပှၤကတိၤတၢ်ပၢ အမံၤလၢ Ibrahim Zolfaqari အဝဲပာ်ဖျါထီၣ်ဝဲဒၣ်လၢတဲဝဲ ပကထၢကျိၣ်စ့ဒီး cable ပျံၤသ့ၣ်တဖၣ်အကစၢ်န့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ အဝဲဒၣ် တၢ်ဒီသဒၢ အံၣ်စလၢမ် Iran အသုး အဝံသးစူၤ အတၢ်ကစီၣ်သန့န့ၣ် အဝဲပာ်ဖျါထီၣ်ဝဲဒၣ်လၢ တဲဝဲဒၣ် အသုးဝဲအိၣ်ဒီးအတၢ်တိာ်ပာ်လၢကထၢကျိၣ်ထၢစ့သ့ၣ်တဖၣ်န့ၣ်ဒီး ကဃ့ဝဲဒၣ်စ့လိၤလိၤ လၢ company လၢအအိၣ်ဒီး အတၢ်ပျံၤလၢ cable ဖဲန့ၣ် ဒ်အမ့ၢ်ဝဲဒၣ် Google, Microsoft, Meta, Amazon, Meta Facebook အံၤန့ၣ် Microsoft ဒီးပှၤသူ computer သ့ၣ်တဖၣ်, Google န့ၣ် search engine အဒိၣ်ကတၢၢ်လၢဟီၣ်ခိၣ်ချၢဒီး Amazon ဒီး ပှၤပှ့ၤတၢ်လၢ online အပျံၤဒီး အဃိသတးဒီး န company သ့ၣ်တဖၣ်န့ၣ် ကဘၣ်ဘျးတဲဝဲဒၣ် ကဘၣ်ဒုးအီၣ်သးစ့တဲဝဲ အဃိသတးဒီးန့ၣ်ဒီး အဝဲန့ၣ်ဒုးတဲဝဲဒၣ် အတဲဒီး တဲဝဲဒၣ်လၢသးကမၤလီၤမး ในขณะที่บริษัทเคเบิลใต้น้ำจะต้องจ่ายค่าธรรมเนียมใบอนุญาตสำหรับการวางเคเบิล โดยสิทธิ์ในการซ่อมแซมและบำรุงรักษาจะมอบให้แก่บริษัทอิหร่านแต่เพียงผู้เดียว ထံၣ်န့ၣ် တုၤမ့ၢ်လၢအဝဲ cable သ့ၣ်တဖၣ်န့ၣ် ကဘၣ်ဟ့ၣ်ဝဲဒၣ် တၢ်ခိတၢ်သွဲလၢကပာ်လီၤတၢ်ပျံၤလၢပီၣ်လဲၣ်ဖီလာ်ဖဲန့ၣ်အဂီၢ်န့ၣ် ကဘၣ်ဟ့ၣ်ကျိၣ်ဟ့ၣ်စ့ ဝံၤဘျီန့ၣ် တဲဝဲဒၣ် ကဘၣ်ဟ့ၣ်ဝဲဒၣ်တၢ်စိတၢ်ကမီၤ လၢ internet အပျံၤ လၢအအိၣ်လၢထံဖီလာ်သ့ၣ်တဖၣ်န့ၣ် မ့ၢ်ဟးဂူာ်မ့ၢ်ဟးဂီၤ ပှၤလၢအဘှီတၢ် ပှၤလၢအကွၢ်ထွဲတၢ်န့ၣ် ကဘၣ်မ့ၢ် Iran ထဲတဂၤလီၤ. ပှၤဂုၤပှၤဂၤကွၢ်ထွဲတန့ၢ်ဘၣ်. တၢ်ကီလံ ပှၤတဂၤဧၢ, ဖုကီၢ်ခိၣ် မၤဒ်လဲၣ်တၢ်တခါအံၤ, လဲၤမၤကတၢၢ်ထီၣ်တၢ်တခါဒီး မၤပံာ်ကတန့ၢ်လၢၤ မၤဒ်လဲၣ်တၢ်တခါအံၤ, ကဲထီၣ်ဖးဒိၣ်လံဒီးတၢ်ကွၢ်စးလၢကၠီ ဝံၤဘျီန့ၣ် ကွဲးဝဲဒၣ်လၢယိၤကျိာ် นอกจากนี้ยังไม่ชัดเจนว่าระบบการปกครองจะบังคับให้บริษัทยักษ์ใหญ่ด้านเทคโนโลยีปฏิบัติตามได้อย่างไร เนื่องจากบริษัทเหล่านั้นถูกห้ามไม่ให้จ่ายเงินกับอิหร่าน เพราะเป็นมาตรการคว่ำบาตรจากสหรัฐ တမံၤဂ့ၤတလၢ်ဂ့ၤ တဲဝဲဒၣ်လၢ တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်တဲဝဲ Iran န့ၣ် ကမၢဆူၣ်ဝဲဒၣ် company သ့ၣ်တဖၣ်န့ၣ် ဟ့ၣ်အသုးဝဲသ့ၣ်တဖၣ်စ့ဒ်လဲၣ်. ဖဲယယၢၤထီၣ်မူကီး ဒ်အမ့ၢ်ဝဲဒၣ် Google, Microsoft, Meta, Amazon သ့ၣ်တဖၣ်န့ၣ် ကဟ့ၣ်အဝဲ Iran အစ့သ့ဒ်လဲၣ်. ဘၣ်မနုၤအဃိသတးလဲၣ် တဲဝဲဒၣ် company အဝံသးစူၤ Iran န့ၣ် တၢ်အဘၣ်တၢ် boycott အီၤလၢအမဲရကၤဧၢ, ဒီး company သ့ၣ်တဖၣ်မ့ၢ်ကအမဲရကၤတၢ်ဒီးန့ၣ် အဃိသတးဒီးန့ၣ် အကလဲၤဟ့ၣ်ဝဲဒၣ် Iran အစ့သ့ဒ်လဲၣ်. အဃိသတးဒီးန့ၣ်ဒီး တဲဝဲဒၣ်လၢ အဝဲကွဲးဝဲဒၣ် จะส่งผลให้บริษัทเหล่านั้นอาจจะมองว่าคำแถลงของอิหร่านเป็นเพียงการแสดงท่าทีมากกว่านโยบายที่จริงจัง တနီၤနီၤန့ၣ် အဝဲနာ်ဝဲဒၣ်တဲဝဲဒၣ်အီၤ တၢ်ကတိၤသ့ၣ်တဖၣ်န့ၣ် ဘၣ်တဘၣ်အိၣ်ဒၣ် Iran ကတိၤဝဲဒၣ်ကန့ၣ်ယါလီၤ. အတမၤတပှၢ်တၢၢ်ဝဲဒၣ်ဘၣ် တဲဝဲ အစှၤဒံး စှၤဒံးပှၤတဂၤ ဆိကမိၣ်ဆံးတဂ့ၤ, နကွၢ်ကဘီထံလၢစံၣ်ထီၣ်စံၣ်လီၤလၢ Hormuz န့ၣ် တိခိၣ်လဲၤဆိသးမ့ၢ် အမၤဝဲဒၣ်တန့ၢ်ဘၣ် အလီၢ်ခၢးမ့ၢ်ဝဲလဲၣ် ပှၤတဂၤ ပှၤမၤဖးန့ၢ်တၢ်ဒီး ပှၤမၤဖးန့ၢ်တၢ် အမဲရကၤလဲၤဂီၤပၠးတဘျုးဘျီလံ ပှၤအီၣ်ဝဲတဟဲဘၣ်. အဃိသတးဒီးန့ၣ် တိကဒါက့ၤလၢ Iran ပှၤမၤတပှၢ်ပှၢ်လီၤ. တၢ်ဂဲၤကလံၣ်ပၣ်ကဝ့ၤကဒါက့ၤ မၤဝဲတနၢၤဘၣ်. အဃိသတးဒီး ခဲခါအံၤခီ တၢ်ဝဲကလီၤကဒါလၢပီၣ်လဲၣ်ဖီလာ်ဒီး ကဃုအီၣ်ကးကျိၣ်စ့ဒီး ဟ့ၣ်တၢ်ဒိ company ဖးဒိၣ်မ့ၢ်ကီး Meta, Google, Microsoft, Amazon သ့ၣ်တဖၣ် မ့ၢ်တဘၣ်သးဟ့ၣ် Iran အစ့ဘၣ်, မ့ၢ်ကီၣ်ကးဝဲဒၣ်ကကွံကဒါဝဲကျဲလၢအဂၤတဘိဒီး ကဘၣ်ဘျၢလီၤကးကျိၣ်စ့ တူၢ်လၢာ်ကးကျိၣ်စ့တစှၤနၤဘၣ်, ကဘၣ်လဲၤမၤဝဲဒၣ်ကျဲဖဲလဲၣ်တဘိလဲၣ်, ကလဲၤကၢဝဲဒၣ်လၢကီၢ်ဖဲလဲၣ်တဘ့ၣ်လဲၣ်, တၢ်န့ၣ်တၢ်ကွၢ်စး ကဘၣ် ပကတဲထံၣ်မးလၢ ကဘၣ်စးထီၣ်ကဒီးဝဲဒၣ်လၢ zero န့ၣ်န့ၣ် တၢ်ကီဖးဒိၣ်ညါ တၢ်တခါန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ สื่อที่อยู่ภายใต้การควบคุมของรัฐ ก็ยังคงออกคำขู่ โดยอ้อมถึงความเสียหายต่อสายเคเบิล และอาจจะส่งผลกระทบต่อการส่งข้อมูลทั่วโลก ဒီးမ့ၢ်လီၤ လၢ Iran တကပၤန့ၣ်ဒုးတဲဝဲဒၣ် ဆိကမိၣ်မ့ၢ်ထံ အဝဲန့ၣ်မ့ၢ်ဝဲဒၣ်တၢ်ကတိၤလီၤပျံၤလီၤဖုးတခါစ့ၢ်ကီး တဲဝဲဒၣ်ဆိကမိၣ်မ့ၢ်ထံ နမ့ၢ်တဟ့ၣ်ပှၤကျိၣ်စ့ဘၣ် တၢ်ဘၣ်ဒိဘၣ်ထံးမ့ၢ်ကဲထီၣ်ဘၣ်ဖုး သပှၢ်ကတၢၢ်သၢပျၢၤ သု internet အပျံၤမ့ၢ်သီၣ်တဲာ်ဘၣ်ဖုးန့ၣ် တၢ်ကပိာ်ထွဲထီၣ်အခံဒိၣ်ဒိၣ်မုၢ်မုၢ် ဒီဒူၣ်ဒီထၢညါလီၤ. တၢ်တခါန့ၣ်မ့ၢ်ပှၤတဂၤဧၢ, ယဆိကမိၣ်သးသိပှ့ၤချါပှ့ၤန့ၣ် အပှ့ၤဒိၣ်ထီၣ်န့ၣ် ပနၢ်ပၢၢ်သ့ဒံး နဘၣ်ဟဲကၠီၤဘၣ်ကီ, မ့မ့ၢ်လၢ internet ပျံၤတခါန့ၣ် တဖျးမဲာ်အတီၢ်ပူၤ တၢ်ဒိၣ်မ့ၢ်သီၣ်တဲာ်ဝဲဒ် ဘၣ်ဝဲဖဲပှၤဆှၢကျိၣ်ဆှၢစ့ အဝဲန့ၣ် ဟးဂူာ်ဟးဂီၤကတၢၢ်လၢကၠီယဲနၤ, မ့ၢ်ဖၠးသီၣ်တဲာ်ဘၣ်ဖုးဝဲ direct ထံဃီန့ၣ် ပှဲၤသီလဲၤန့ၣ် အဝဲနလဲၤသၣ်ကၠီၤကဒါက့ၤကန့ၢ် နလဲၤမၤဘုးထးကဒါက့ၤန့ၣ် နလဲၤလီၤဖဲန့ၣ် နလဲၤတဘူၣ်လၢၤဘၣ်န့ၣ်, အဃိသတးဒီးတၢ်တခါန့ၣ် တၢ်ကီဖးဒိၣ်ညါ ယတဲသု, နကနၣ်ပၠးကွၢ်, ကဲတၢ်ကီတၢ်ခဲဖးဒိၣ်တခါညါ တၢ်တခါန့ၣ် တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးန့ၣ်ဒုး နတလိၣ်တဲလၢၤဘၣ်, အပှ့ၤန့ၣ်ဒုး နတဲတသ့လၢၤဘၣ် အဝဲန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ขณะที่ความกังวลเพิ่มมากขึ้นว่าสงครามอาจจะปะทุอีกครั้ง หลังประธานาธิบดีทรัมป์แห่งสหรัฐเดินทางกลับจากอิหร่าน တနီၤန့ၣ်ဒီး ဘၣ်ယိၣ်စ့ၢ်ကီးဝဲဒၣ်လၢတၢ်ဒုးန့ၣ် ကကဲထီၣ်ကဒီးဘၣ်ဖုးအသးသ့, ဘၣ်မနုၤဃိသတးလဲၣ်န့ၣ် စးထီၣ်လၢ Trump အဝဲလဲၤဟးအိၣ်တရူးဝံၤဘျီက့ၤကဒါက့ၤလၢ အကစၢ်ကီၢ်န့ၣ် တၢ်ပနီၣ်သ့ၣ်တဖၣ်န့ၣ် ဖျါထီၣ်ကွ့ၢ်ကွ့ၢ်လီၤ ဆူၣ်ထီၣ်ရုၢ်ရုၢ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်စ့ၢ်ကီးလၢအမဲရကၤကီၢ်ခိၣ်န့ၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် အိၣ်ဒီးတၢ်စုကဝဲၤ ဒိၣ်ဒိၣ်မုၢ်မုၢ် လၢသုးတကပၤ အါအါဂီၢ်ဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢအပိာ်ထွဲထီၣ်အခံကဒီးတခါကဒီး, ဝံၤဘျီန့ၣ် တဲဝဲ การเคลื่อนไหวนี้เน้นย้ำถึงความสำคัญของช่องแคบฮอร์มุซที่นอกเหนือไปจากการส่งออกพลังงาน เนื่องจากเตหะรานพยายามเปลี่ยนความได้เปรียบทางภูมิศาสตร์ให้เป็นอำนาจทางเศรษฐกิจและยุทธศาสตร์ในระยะยาว တဲဝဲဒၣ်တၢ်ဟူးတၢ်ဂဲၤ အဝဲအံၤန့ၣ်ဒီး တမ့ၢ်ထဲလၢ တၢ်ဆှၢထီၣ်ဆှၢလီၤသိ အတၢ်ကီတၢ်ခဲ ပိာ်ထွဲထီၣ်အခံတကးဘၣ် တဲဝဲဒၣ်ခဲခါအံၤန့ၣ် Iran န့ၣ် အဲၣ်ဒိး ယိၤတဲဝဲဒၣ်လၢ สร้างข้อได้เปรียบ ခီပညီန့ၣ် သူဝဲဒၣ်လီၢ်ကဝီၤဖဲန့ၣ်န့ၣ် ဒ်သိးလၢကဒိၣ်စိဝဲဒၣ် လၢအမဲရကၤဖီခိၣ် ဒီးအတၢ်တိာ်ပာ်တခါအံၤန့ၣ် တမ့ၢ်တၢ်တိာ်ပာ်ဖိသၣ်ဘၣ်, မ့ၢ်တၢ်တိာ်ပာ်အဖးဒိၣ်တခါန့ၣ်လီၤ. ဘၣ်ဆၣ်နာ်က့ ထံကီၢ်လၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ်ဒုး ဘၣ်ဒိဘၣ်ထံးဖးန့ၢ်က့လီၤ. ယဆိကမိၣ်သးစးထီၣ် တၢ်တခီညါအံၤဒီးဆူညါန့ၣ်ဒုး ပှၤကဘၣ်ပာ်သူၣ်ပာ်သးလၢ Iran ဒိၣ်ထီၣ်တယံာ်ဖိလီၤ. လၢမ့ၢ်ကီၢ်တဘ့ၣ်လၢနပာ်ဆံးအီၤတသ့လၢၤဘၣ် တၢ်တခါအံၤန့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် cable အပျံၤ လၢအအိၣ်ဝဲဒၣ်လၢထံဖီလာ်သ့ၣ်တဖၣ်န့ၣ် join လီၤဝဲဒၣ်အသး ဟီၣ်ခိၣ်ဒီတဖျၢၣ်ညါလီၤ. ပှၤဆှၢ internet မနုၤမတၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တၢ်ဘၣ်ဒိဘၣ်ထံးမ့ၢ်ကဲထီၣ်ဘၣ်ဖုးအသးန့ၣ်ဒုး တဲဝဲဒၣ်လၢ တၢ်လၢကပိာ်ထွဲထီၣ်အခံန့ၣ် ဒ်အမ့ၢ်ဝဲဒၣ် internet လီၤမၢ် ကျိၣ်စ့ အကျိၤအကျဲသ့ၣ်တဖၣ်ကလီၤမၢ် တၢ်ဆဲးကျိးဆဲးကျၢသ့ၣ်တဖၣ် လၢသုးမ့ၢ်ဂ့ၤ လၢတသုးဘၣ်မ့ၢ်ဂ့ၤ ကလီၤမၢ် ဝံၤဘျီန့ၣ်ဒီး ကိးဝဲဒၣ် โครงสร้างพื้นฐาน cloud တၢ်တခါန့ၣ်ဘၣ်ကိးကလဲၣ်နၤ ဘၣ်ဃးဒီးပှၤသူ internet ပှၤလၢအခိၣ်နူာ်ဖျဲးသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်ဒီး ကဟးဂူာ်ဟးဂီၤစ့ၢ်ကီး, AI သ့ၣ်တဖၣ်ဒီး ကဟးဂီၤစ့ၢ်ကီး, ပှၤလၢအဖံးတၢ်မၤတၢ်လၢ online သ့ၣ်တဖၣ် ဟ့ၣ်တၢ်ဒိအိၣ်လၢယိၤကီၢ် ဆှၢဃီၤတၢ်မၤလၢအမဲရကၤကီၢ်သ့ၣ်တဖၣ် ဟးဂီၤတၢ်ဖံးတၢ်မၤစ့ၢ်ကီး, ဝံၤဘျီန့ၣ်ဒီး ပှၤလၢအလိၣ်ကဲ game online သ့ၣ်တဖၣ်စ့ၢ်ကီး ဟးဂီၤစ့ၢ်ကီး တဲဝဲဒၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဘၣ်ဒိဘၣ်ထံးဒီဒူၣ်ဒီထၢဖးပံာ်ဖးန့ၢ်ကလာ်န့ၣ်လီၤ. အဝဲန့ၣ်ဒီး တဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်ပူၤကုာ်ပူၤကျီလီၤ. တၢ်ဘၣ်ဒိဘၣ်ထံးတၢ်ဟးဂီၤဂီၤကကဲထီၣ်သးအါမးန့ၣ်လီၤ. Iran မ့ၢ်နုာ်လီၤပၢဘၣ်ဖုးဝဲဒီး ဃ့ကျိၣ်ဃ့စ့မ့ၢ်တန့ၢ်ဘၣ်န့ၣ်မး မ့ၢ်ဘျၣ်သီၣ်တဲာ်ကွံာ်ဝဲဒၣ်သတူၢ်ကလာ်န့ၣ် တၢ်ဘၣ်ဒိဘၣ်ထံးတၢ်ဟးဂီၤဂီၤကကဲထီၣ်ဒိၣ်ဒိၣ်မုၢ်မုၢ်ဒိၣ်န့ၢ်ဒံးသိပှ့ၤ လၢအထီၣ်တလံၤတဘးတလံၤသၢဘးတလံၤယဲၢ်ဘးဒံး အတၢ်တခါန့ၣ် တထီၣ်ဘးတၢခံသၢတပရူးလီၤမၢ်ဖးထီလီၤသုဘၣ် တၢ်ဆဲးကျိးဆဲးကျၢလီၤပံာ် internet လီၤပံာ် တလိၣ်တဲလၢၤဘၣ်, ပှၤလၢအမၤတၢ်လၢ online သ့ၣ်တဖၣ်မၤတၢ်တသ့လၢၤက့ဘၣ်, လီၤပျံၤ, ဘၣ်ဒိဘၣ်ထံးတၢ်ဖံးတၢ်မၤဒီဒူၣ်ဒီထၢဟီၣ်ခိၣ်တက့ၢ်, ဖးဖီတကွၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.